တနံၤညါအံၤ တၢ်သဲးလိအခိၣ်တီမ့ၢ်ဝဲဒၣ် တၢ်ကဲထီၣ်လိၣ်ထီၣ် တၢ်ဒုၣ်ထီၣ်ထီထီၣ်အတၢ်ခူသူၣ်န့ၣ် ဘၣ်တၢ်ဆၢတဲာ်န့ၢ်ပှၤလၢ ကိးနံၤဒဲး ပတၢ်ရဲၣ်တၢ်ကျဲၤန့ၣ်လီၤ. ပကကဲထီၣ်လိၣ်ထီၣ်အဂီၢ် ပကမၤဒ်လဲၣ်. တၢ်ကဲထီၣ်လိၣ်ထီၣ် တၢ်ဒုၣ်ထီၣ်ထီထီၣ်န့ၣ် မ့ၢ်တၢ်မနုၤလဲၣ်, what is success? ဒီးပတၢ်မံမီၢ်လၢပမံမီၢ်လၢပတၢ်အိၣ်မူပူၤ, တၢ်မုၢ်လၢ်လၢပမုၢ်လၢ်လၢပတၢ်အိၣ်မူပူၤ, ပကမၤန့ၢ်အဂီၢ် ပကဘၣ်မၤဒ်လဲၣ်. တၢ်လၢ success တၢ်ကဲထီၣ်လိၣ်ထီၣ် တၢ်ဒုၣ်ထီၣ်ထီထီၣ်န့ၣ် တမ့ၢ်ဝဲဒၣ် တၢ်လဲၤတုၤဒီးတၢ်ကတၢၢ်ဘၣ်. တမ့ၢ်ဝဲဒၣ် destination ဘၣ်. အဝဲမ့ၢ်ဝဲဒၣ်တၢ်လဲၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ် journey တၢ်လဲၤန့ၣ်လီၤ. တၢ်လၢ success န့ၣ် တမ့ၢ်လၢ ပမၤ ဒီးပလဲၤတုၤဒီးဝံၤဝဲဒၣ်ဖဲန့ၣ်ဘၣ်. တၢ်လၢ success န့ၣ် မ့ၢ်ဝဲဒၣ် ကိးနံၤဒဲးအတၢ်မၤလၢ ပဘၣ်မၤ, ပဘၣ်လဲၤ, တနံၤဘၣ်တနံၤအတၢ်လဲၤ, ဒီးတနံၤဘၣ်တနံၤန့ၣ် ပဘၣ်အိၣ်ဒီးတၢ်ကဲထီၣ်လိၣ်ထီၣ်, ပဘၣ်အိၣ်ဒီး success, ပဘၣ်အိၣ်ဒီး တၢ်ဒုၣ်ထီၣ်ထီထီၣ်န့ၣ်လီၤ. ဟ့ၣ်သုဒိတခါ, ပထီၣ် college ကၠိဝံၤ ပန့ၢ်ဘၣ်လံာ်အုၣ်သးလံ. မုၢ်နံၤလၢပန့ၢ်ဘၣ်လံာ်အုၣ်သးန့ၣ် တမ့ၢ်လၢ မုၢ်နံၤအဝဲန့ၣ်န့ၣ် တမ့ၢ်ဒၣ်ထဲလၢပကဲထီၣ်လိၣ်ထီၣ်ဘၣ်. တမ့ၢ်လၢပ success လၢမုၢ်နံၤအဝဲန့ၣ်အဃိသတး ပှၤဟ့ၣ်ပှၤလံာ်အုၣ်သးဘၣ်. လံာ်အုၣ်သးအဝဲအံၤန့ၣ် မ့ၢ်ဝဲဒၣ် တၢ်ပာ်ပနီၣ်ပှၤ recognition လၢပမၤတ့ၢ်ဝဲဒၣ်လၢပထီၣ်ကၠိ 4 နံၣ်အကတီၢ်, ပထီၣ်ကၠိဒီတဆၢဒီတကတီၢ်အဂီၢ်န့ၣ် မ့ၢ်ဝဲဒၣ်ပှၤ recognize ပှၤဒီးပှၤဟ့ၣ်ပှၤလံာ်အုၣ်သးန့ၣ်လီၤ. ဘၣ်မနုၤလဲၣ်, ပထီၣ်ကၠိတဘျီလၢ်လၢ်, ပဒိးစဲးတဘျီလၢ်လၢ်, ပမၤ homework တဘျီလၢ်လၢ်, ပမၤ assignment, ပမၤ project တဘျီလၢ်လၢ်န့ၣ် တဘျီဘၣ်တဘျီပမၤတၢ်န့ၣ် အိၣ်ဒီး success, အိၣ်ဒီးတၢ်ကဲထီၣ်လိၣ်ထီၣ်, အိၣ်ဒီးတၢ်ဒုၣ်ထီၣ်ထီထီၣ် အဃိသတးန့ၣ် ဘၣ်တၢ် recognize ပှၤလၢ ပန့ၢ်ဘၣ်လံာ်အုၣ်သးနံၤန့ၣ်လီၤ. အခီပညီန့ၣ် တသီဘၣ်တသီ, တဘျီဘၣ်တဘျီပဒိးစဲးမ့ၢ်ဂ့ၤ, တသီဘၣ်တသီပမၤ homework အခါမ့ၢ်ဂ့ၤ, ပအိၣ်ဒီး success အဃိသတး တၢ်လွံၢ်နံၣ်တီပူၤ ပ success သ့ၣ်တဖၣ်, တၢ်လၢတၢ်ကဲထီၣ်လိၣ်ထီၣ်သ့ၣ်တဖၣ်န့ၣ် ဘၣ်တၢ် recognize က့ၤပှၤ, ဘၣ်တၢ်ပာ်ပနီၣ်က့ၤပှၤမး, ဘၣ်တၢ် recognize က့ၤပှၤန့ၣ်လီၤ. ဘၣ်မနုၤလဲၣ် တၢ်လၢ success တၢ်ဒုၣ်ထီၣ်ထီထီၣ် တၢ်ကဲထီၣ်လိၣ်ထီၣ်န့ၣ် တမ့ၢ်ဝဲဒၣ် ပလဲၤတုၤလၢတၢ်ကတၢၢ်ဘၣ်. တမ့ၢ်ဝဲဒၣ်ပန့ၢ်ဘၣ်လံာ်အုၣ်သးအဃိသတး ပကဲထီၣ်လိၣ်ထီၣ်ဘၣ်. မ့ၢ်ဝဲဒၣ်ကိးနံၤဒဲး ပ success အဃိသတး ကိးနံၤဒဲးပဘၣ်လဲၤတၢ်လၢ တၢ်ကဲထီၣ်လိၣ်ထီၣ်အပူၤ, တၢ်ဒုၣ်ထီၣ်ထီထီၣ်အပူၤန့ၣ်လီၤ. အါဒၣ်တၢ်တက့ၢ်န့ၣ် ပဝဲသ့ၣ်တဖၣ်န့ၣ် ပတပာ်ဒိၣ်ဝဲဒၣ် ကိးနံၤဒဲးအတၢ်မၤဘၣ်. အါဒၣ်တၢ်တက့ၢ်န့ၣ် ပပာ်ဒိၣ်ဝဲဒၣ် ပ destination တၢ်လၢပကလဲၤတုၤ, ပပာ်ဒိၣ်ဝဲဒၣ်လၢမုၢ်နံၤလၢပကန့ၢ်ဘၣ်လံာ်အုၣ်သး, ကိးနံၤဒဲး ပ success အီၤန့ၣ် ပတပာ်သူၣ်ပာ်သးဝဲဒၣ်ဘၣ်. ကိးနံၤဒဲးပ success, ကိးနံၤဒဲး ပမၤတၢ်ဒုၣ်ထီၣ်ထီထီၣ်န့ၣ် ပတပာ်သူၣ်ပာ်သးဘၣ်. ပပာ်သူၣ်ပာ်သးလၢ ပကလဲၤတုၤဖဲလဲၣ်ဆၢကတီၢ်လဲၣ်န့ၣ်လီၤ. အါဒၣ်တၢ်တက့ၢ်န့ၣ် ဘၣ်မနုၤအခီပညီန့ၣ် ပတနၢ်ပၢၢ်ဝဲဒၣ်လၢ တၢ်လၢ success တၢ်ကဲထီၣ်လိၣ်ထီၣ် တၢ်ဒုၣ်ထီၣ်ထီထီၣ်န့ၣ် ဘၣ်မ့ၢ်ဒၣ်ကိးနံၤဒဲးအတၢ်မၤ ဒီးကိးနံၤဒဲးပဘၣ်အိၣ်ဒီး success တၢ်ဒုၣ်ထီၣ်ထီထီၣ် တၢ်ကဲထီၣ်လိၣ်ထီၣ်န့ၣ်လီၤ. အဃိသတး တၢ်လၢတၢ်ကဲထီၣ်လိၣ်ထီၣ် success န့ၣ် အတၢ်ခူသူၣ်န့ၣ် ဘၣ်တၢ်ဆၢတဲာ်န့ၢ်ပှၤလၢ ကိးနံၤဒဲး ပတၢ်ဖံးတၢ်မၤ ပတၢ်ရဲၣ်တၢ်ကျဲၤန့ၣ်လီၤ. ပဝဲနၤယၤသ့ၣ်တဖၣ်န့ၣ် ပပာ်လီၤဝဲဒၣ် decision, ပပာ်လီၤပသး, ဒီးပကကဲထီၣ်တၢ်တခါခါ, ပကမၤန့ၢ်တၢ်တခါခါ, ပပာ်လီၤပသးလၢ ပကဒိးန့ၢ်ဘၣ်တၢ်, ပကကဲထီၣ်တၢ်, ပပာ်လီၤပသးတၢ်တခါခါလၢပတၢ်အိၣ်မူပူၤလီၤ. ပပာ်လီၤဝံၤန့ၣ် ပဘၣ်ပၢဆှၢရဲၣ်ကျဲၤဝဲဒၣ် တၢ်လၢပပာ်လီၤသ့ၣ်တဖၣ်, ပဘၣ် manage ဝဲဒၣ်ပ decision, ပဘၣ်ပၢဆှၢရဲၣ်က့ၤ ရဲၣ်ကျဲၤက့ၤ တၢ်လၢပပာ်လီၤပသးသ့ၣ်တဖၣ်န့ၣ်လီၤ. အါဒၣ်တက့ၢ်န့ၣ် ပဝဲနၤယၤန့ၣ် ပပာ်လီၤပသး ပ make decision, decision လၢပှၤ make ကိးဂၤဒဲးန့ၣ် တၢ်ပာ်လီၤအသးသ့ၣ်တဖၣ်န့ၣ် မုၢ်တနံၤယကဲထီၣ်တၢ်မနုၤလဲၣ်, မုၢ်တနံၤယကမၤတၢ်မနုၤလဲၣ်, မုၢ်တနံၤယကတုၤထဲလဲၣ်, မုၢ်တနံၤယလီၢ်ကီတၢ်မနုၤလဲၣ်, ပပာ်လီၤပသးလီၤ. တၢ်အံၤသ့ၣ်တဖၣ်န့ၣ် မ့ၢ်တၢ်အဂ့ၤခဲလၢာ်လီၤ. ဘၣ်တၢ်ထဲဒၣ်တၢ်ပာ်လီၤသးတမံၤအဃိသတးန့ၣ် တဒုးကဲထီၣ်ပှၤလၢပှၤကဲထီၣ်လိၣ်ထီၣ်ဘၣ်, တဒုးကဲထီၣ်ပှၤလၢပဘၣ်တုၤထီၣ်ထီထီၣ်ဘၣ်. အဝဲတမၤကဲထီၣ်ပှၤဒ်သိးပက success အဂီၢ်ဘၣ်. တၢ်လၢပပာ်လီၤပသးအဝဲန့ၣ် တၢ်ပာ်လီၤအသးဝဲန့ၣ် တမ့ၢ်ဒုးကဲထီၣ်ပှၤအဃိသတးန့ၣ် တုၤမ့ၢ်ပပာ်လီၤပသး လၢပကကဲထီၣ်တၢ်တခါခါ ပကမၤန့ၢ်တၢ်တခါခါ ပာ်လီၤပသး ပမၤ decision မ့ၢ်ဝံၤန့ၣ် ပဘၣ် manage အီၤ, ပဘၣ်ပၢဆှၢရဲၣ်ကျဲၤအီၤ. တုၤမ့ၢ်နပၢဆှၢရဲၣ်ကျဲၤကိးနံၤဒဲးမးန့ၣ် အဝဲန့ၣ် ပကတုၤလၢပ destination လီၤ. ပကတုၤလၢပဖီတၢၣ်န့ၣ်လီၤ. အခီပညီန့ၣ် စံးတၢ်န့ၣ် ခဲမုၢ်ဆ့ၣ်န့ၣ် အဲၣ်ဒိးကဲထီၣ်တၢ်မနုၤလဲၣ်န့ၣ် လၢတၢ်တနံၤညါအံၤန့ၣ် နဘၣ်ပၢဆှၢရဲၣ်ကျဲၤဘၣ်ဆၣ်, နဘၣ်မၤဘၣ်ဆၣ်လၢတၢ်တနံၤညါအံၤ, ခဲမုၢ်ဆ့ၣ်နကကဲထီၣ်တၢ်မနုၤလဲၣ်, နဘၣ်မၤဘၣ်ဆၣ်လၢတၢ်တနံၤညါအံၤ, ခဲမုၢ်ဆ့ၣ်နအိၣ်ဒီးတၢ်ထံၣ်, နအိၣ်ဒီးတၢ်ထံၣ်လၢခဲမုၢ်ဆ့ၣ်အဂီၢ်, နအိၣ်ဒီးတၢ်မုၢ်လၢ်လၢခဲမုၢ်ဆ့ၣ်အဂီၢ်, နအိၣ်ဒီးတၢ်မံမီၢ်လၢခဲမုၢ်ဆ့ၣ်အဂီၢ်, အဝဲန့ၣ်တကမၣ်ဘၣ်. ဘၣ်ဆၣ် တၢ်အရ့ဒိၣ်ကတၢၢ်န့ၣ် နဘၣ်မၤဘၣ်ဆၣ်လၢတၢ်တနံၤညါအံၤ, နဘၣ်ပာ်ဒိၣ်တၢ်တနံၤညါအံၤန့ၣ်လီၤ. အခီပညီန့ၣ်မ့ၢ်တၢ်မနုၤလဲၣ်. အခီပညီန့ၣ် တၢ်လၢန make decision နပာ်လီၤနသးလၢနကကဲထီၣ်တၢ်တခါခါလံန့ၣ်, တုၤမ့ၢ်နပာ်လီၤနသးလံန့ၣ် နဘၣ်မၤအီၤကိးနံၤဒဲး, တၢ်လၢကိးနံၤဒဲးနမၤအီၤန့ၣ် မၤဘူၣ်ထီၣ်နၤလၢ နတၢ်ပာ်လီၤသးဖီခိၣ်ဧါ, မၤဘူၣ်ထီၣ်နၤလၢဖီတၢၣ်ဧါ, တၢ်အိၣ်မူဖီတၢၣ်ဧါ, မ့တမ့ၢ်ဘၣ်ဒီးမၤယံၤက့ၤဝဲနၤလၢ တၢ်လၢနပာ်လီၤနသးနတၢ်အိၣ်မူဖီတၢၣ်ဧါန့ၣ် နဘၣ်ခံကွၢ်စီကွၢ်ထီဘိန့ၣ်လီၤ. ကိးနံၤဒဲးနတၢ်လၢနမၤန့ၣ် ဘူၣ်ထီၣ်လၢနတၢ်မုၢ်လၢ်နဖီတၢၣ်ဧါ, ယံၤထီၣ်လၢနတၢ်မုၢ်လၢ်နဖီတၢၣ်ဧါန့ၣ် နဘၣ်ခံကွၢ်စီကွၢ်ဝဲဒၣ်ထီဘိန့ၣ်လီၤ. ကိးနံၤဒဲးန့ၣ် ပအိၣ်ဒီးတၢ်မၤခံခါအကျါတခါ ပဘၣ်မၤဝဲဒၣ်. တၢတဘီန့ၣ် ပဘၣ် repair ပဘၣ်ဘှီဘၣ်က့ၤ, မ့တမ့ၢ်န့ၣ် ပဘၣ် prepare ပဘၣ်ကတဲာ်ကတီၤပာ်စၢၤတၢ်. ပမ့ၢ်မၤကမၣ်ဘၣ်ဖုမဟါနံၤကၢၤ, တၢ်မၤလၢပမၤမ့ၢ်တဝံၤလၢမဟါနံၤကၢၤ, တၢ်ကမၣ်လၢပမၤကမၣ်ဘၣ်မဟါနံၤကၢၤသ့ၣ်တဖၣ်န့ၣ် ပဘၣ်အိၣ်ဒီးတၢ်ဘှီကဒါက့ၤအီၤလၢတၢ်တနံၤညါအံၤအဂီၢ်န့ၣ်လီၤ. လၢပမၤတၢ်မဟါနံၤကၢၤမ့ၢ်တဘၣ်န့ၣ် ပဘၣ်မၤဝံၤက့ၤ, ပဘၣ်ဘှီဘၣ်ကဒါက့ၤတၢ်တနံၤညါအံၤန့ၣ်လီၤ. ပဘှီဘၣ်တၢ်လၢတၢ်တဝံၤသ့ၣ်တဖၣ်, တၢ်ကမၣ်သ့ၣ်တဖၣ်န့ၣ် ပဘှီဘၣ်ဘၣ်မနုၤလဲၣ်န့ၣ် မ့ၢ်ဝဲဒၣ် ပပၢဆှၢရဲၣ်ကျဲၤဝဲဒၣ် ပ manage ဝဲဒၣ် ပ decision လၢပပာ်လီၤသ့ၣ်တဖၣ် ဒီးပ prepare ပကတဲာ်ကတီၤတၢ်လၢကိးနံၤဒဲးအဂီၢ်န့ၣ် မ့ၢ်ဝဲဒၣ် ပပၢဆှၢရဲၣ်ကျဲၤဝဲဒၣ် ပ decision လၢပပာ်လီၤပသးသ့ၣ်တဖၣ် repair တၢ်ဘှီဘၣ်ကဒါက့ၤ မဟါနံၤကၢၤမ့ၢ်တဂ့ၤန့ၣ် ဘှီဘၣ်ကဒါက့ၤတၢ်တနံၤညါအံၤ, ဒီးတနံၤတသီဘၣ်ဒီးတသီန့ၣ် ပဘၣ်အိၣ်ဒီး preparation, prepare, ပဘၣ် prepare တၢ် ပဘၣ်အိၣ်ဒီးတၢ်ကတဲာ်ကတီၤသးကိးနံၤဒဲးန့ၣ်လီၤ. တနံၤဂီၤတနံၤဂီၤန့ၣ် ပဘၣ်ကတဲာ်ကတီၤတၢ်ကိးနံၤဒဲးန့ၣ်လီၤ. တၢ်လၢခီၣ်သွါဆူတၢ်ကဲထီၣ်လိာ်ဒီး ပခီၣ်လီၢ်ဆူတၢ်ကဲထီၣ်လိာ်ဒီးန့ၣ် မ့ၢ်ဝဲဒၣ် တၢ်နီၢ်ကီၢ် မ့ၢ်ဝဲဒၣ် reality တၢ်နီၢ်ကီၢ်လၢ ပကဒိးန့ၢ်ဘၣ် success တၢ်ကဲထီၣ်လိာ်ထီၣ် တၢ်ဒုးထီၣ်ထီထီၣ် အခီၣ်လီၢ်ယီၤန့ၣ်လီၤ. ဘၣ်မနုၤ ခီၣ်သွါကိးသွါဒဲးန့ၣ် အိၣ်ဝဲဒၣ်လၢပတၢ်မုၢ်လၢ်အဖီခိၣ် ပဖီတၢၢ်အဖီခိၣ်လီၤ. ခီၣ်သွါလၢပထွဲထီၣ်တသွါဘၣ်တသွါန့ၣ် အိၣ်လၢတၢ်မုၢ်လၢ်အဖီခိၣ်, အိၣ်လၢပ goal အဖီခိၣ်မး based upon the goal အိၣ်လၢဒၣ်တၢ်မုၢ်လၢ်အဖီခိၣ် တၢ်မံမီၢ်အဖီခိၣ် တၢ်ဖီတၢၢ်အဖီခိၣ်န့ၣ်လီၤ. ခီၣ်သွါလၢပလဲၤန့ၣ် ဒီးခီၣ်သွါလၢပလဲၤတသွါဘၣ်တသွါန့ၣ် ပမ့ၢ်ပၢဆှၢရဲၣ်ကျဲၤအီၤလၢကျဲဘၣ်န့ၣ် မုၢ်တနံၤပကတုၤလၢပဖီတၢၢ်န့ၣ်လီၤ. မုၢ်တနံၤပကတုၤလၢပဖီတၢၢ်န့ၣ်လီၤ. ကိးနံၤဒဲးအခီၣ်သွါန့ၣ် အိၣ်ဒီးတၢ်ဒိၣ်ထီၣ်ထီထီၣ် progressive, progressive လၢအမ့ၢ်ဝဲဒၣ် တၢ်ကဲထီၣ်လိၣ်ထီၣ်လၢပတၢ်အိၣ်မူပူၤ, progressive လၢအမ့ၢ်ဒၣ်တၢ်ဒုးထီၣ်ထီထီၣ်လၢပတၢ်အိၣ်မူပူၤန့ၣ်လီၤ. ပှၤဖိသၣ်ပှၤသးစၢ်ပှၤနီၢ်ဒိၣ် ပှၤသးပှၢ် ကိးဂၤဒဲးန့ၣ် အိၣ်ဒီးတၢ်လူၤချုးသ့ၣ်ညါဝဲဒၣ် knowledge တၢ်သ့ၣ်ညါနၢ်ပၢၢ်, ပလူၤချုးသ့ၣ်ညါ knowledge ပလူၤချုးသ့ၣ်ညါ တၢ်သ့ၣ်ညါနၢ်ပၢၢ်, တၢ်လၢ knowledge တၢ်သ့ၣ်ညါနၢ်ပၢၢ်ဝဲန့ၣ် အိၣ်ဝဲဒၣ်လၢ ပှၤကိးဂၤဒဲးကမၤန့ၢ်အီၤအဂီၢ်လီၤ. အဃိသတးတၢ်လၢ knowledge န့ၣ် ပှၤကိးဂၤဒဲးမၤန့ၢ်အီၤသ့လီၤ. တၢ်ချုးသ့ၣ်ညါနၢ်ပၢၢ်တၢ်န့ၣ် ပဝဲနၤယၤကိးဂၤဒဲး ပချုးသ့ၣ်ညါ ပမၤနၢ်ပၢၢ်သးသ့န့ၣ်လီၤ. ဘၣ်ဆၣ်တၢ်လၢ knowledge န့ၣ် တုၤမ့ၢ်ပသ့ၣ်ညါန့ၣ် ပဘၣ်မၤ, တၢ်မၤလၢပမၤန့ၣ် ပဘၣ်သ့ၣ်ညါအီၤ, တၢ်မၤလၢပမၤ ပမ့ၢ်တသ့ၣ်ညါန့ၣ် တၢ်မၤတကဲထီၣ်ဘၣ်. ပမ့ၢ်သ့ၣ်ညါလီၤ ပမ့ၢ်တမၤသနာ်က့ တၢ်မၤတကဲထီၣ်ဘၣ်. ပှၤအါဒၣ်တက့ၢ်န့ၣ် အိၣ်ဒီးတၢ်သ့ၣ်ညါအါလီၤ. ဘၣ်ဆၣ်အဝဲသ့ၣ်တဖၣ်တမၤတၢ်ဘၣ်. တနီၤနီၤန့ၣ်သ့ၣ်ညါ ပာ်စၢၤဒၣ်မူးမူးနီၢ်နီၢ် အိၣ်ဒီးတၢ်သ့ၣ်ညါ အိၣ်ဒီး knowledge ဘၣ်ဆၣ်န့ၣ် တၢ်လၢအကြၢးမၤဝဲန့ၣ် တမၤဝဲဒၣ်ဘၣ်. ဘၣ်သ့ၣ်သ့ၣ်တမၤဝဲဒၣ်နီတဘျီဘၣ်. ပမ့ၢ်သ့ၣ်ညါ ပမ့ၢ်တမၤန့ၣ် တၢ်ကဲထီၣ်လိၣ်ထီၣ်တအိၣ်ဘၣ်. တၢ်လၢတၢ်သ့ၣ်ညါန့ၣ် မ့ၢ်ဝဲဒၣ် ခီၣ်ထံးတသွါ, ဒီးတၢ်မၤန့ၣ် ခီၣ်သွါ ခံသွါတသွါဘၣ်ပိာ်ထွဲထီၣ်အခံ တၢ်လၢတၢ်သ့ၣ်ညါန့ၣ် မ့ၢ်ဝဲဒၣ်ခီၣ်သွါ first step, ဒီး knowing န့ၣ် first step, doing န့ၣ် အလီၢ်ခံတသွါ, မ့ၢ်ဝဲဒၣ်နဘၣ်လဲၤထီဘိန့ၣ်လီၤ continuing ဘၣ်ပိာ်ထွဲအခံထီဘိန့ၣ်လီၤ. ပှၤတနီၤနီၤတဲဝဲဒၣ်ထွဲထီၣ်ခီၣ်သွါတထွဲ, ထွဲထီၣ်အသီတသွါ, ဒီးနတၢ်အိၣ်မူကဒိၣ်ထီၣ်ထီထီၣ်လီၤ. အဝဲန့ၣ်တဘၣ်ဘၣ်. တုၤမ့ၢ်နထွဲထီၣ်တသွါန့ၣ် အိၣ်ဒၣ် knowing ဒ်လီၤ. အိၣ်ဒၣ်နသ့ၣ်ညါဒ်လီၤ. တုၤမ့ၢ် knowing နမ့ၢ် doing မ့ၢ်တဟဲအသီတသွါန့ၣ် နကအိၣ်ကတၢၢ်ဒၣ်ဝဲဒၣ်ဖဲန့ၣ်လီၤ. အဃိသတး knowing, doing, knowing, doing, သ့ၣ်ညါဒီးမၤ, သ့ၣ်ညါဒီးမၤဘၣ်, တၢ်အိၣ်ကတီၢ်ဘၣ်တအိၣ်ဘၣ်. အဃိသတး ပဘၣ်သံကွၢ်လီၤက့ၤပသး, တၢ်သ့ၣ်ညါလၢအအိၣ်ဒီးယၤန့ၣ် ယမၤတၢ်မနုၤကသ့လဲၣ်န့ၣ် ကိးနံၤဒဲးပဘၣ်သံကွၢ်လီၤသး, ယသ့ၣ်ညါတၢ်မနုၤလဲၣ်, ဒီးယတၢ်သ့ၣ်ညါဝဲန့ၣ် ယသူအီၤကသ့ဒ်လဲၣ်, ယမၤတၢ်ကသ့ဒ်လဲၣ်. ဘၣ်မနုၤလဲၣ်န့ၣ် တၢ်အိၣ်မူလၢပအိၣ်မူန့ၣ် ပဘၣ်အိၣ်မူဒၣ်ဒ်သိးတၢ်တ့လီၤပာ်လီၤဝဲဒၣ်ပှၤအသိးန့ၣ်လီၤ. ဒ်ပတၢ်အိၣ်မူအိၣ်ဝဲဒၣ်အသိးန့ၣ်လီၤ. ဒ်သိးပတၢ်အိၣ်မူအိၣ်ဝဲအသိး ပဘၣ်အိၣ်မူဝဲဒၣ်န့ၣ်လီၤ. တနီၤနီၤကအိၣ်ဖဲအံၤ, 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 တနီၤနီၤကအိၣ်ဖဲအံၤ တၢ်အိၣ်မူ တၢ်လၢပအဲၣ်ဒိးမၤလိသ့ၣ်တဖၣ် ပမၤလိခဲလၢာ်တသ့ဘၣ် တန့ၢ်ဘၣ်. တ တၢ်လၢပအဲၣ်ဒိးကဲထီၣ်သ့ၣ်တဖၣ် ပတကဲထီၣ်ဘၣ်ခဲလၢာ်ဘၣ်. တၢ်လၢပအဲၣ်ဒိးလီၢ်ကီသ့ၣ်တဖၣ် ပတန့ၢ်ဘၣ်ခဲလၢာ်ဘၣ်. တၢ်လၢပအဲၣ်ဒိးလဲၤခီဖျိ, တၢ်လၢပအဲၣ်ဒိးမၤလိ, ပမၤအီၤတန့ၢ်ခဲလၢာ်ဘၣ်. အဃိသတးတၢ်အိၣ်မူလၢပအိၣ်မူန့ၣ် ပတၢ်အိၣ်မူမ့ၢ်အိၣ်ဒ်န့ၣ်န့ၣ် အိၣ်မူစ့ၢ်ကီးပျီပျီ ဒီးနၢ်ပၢၢ်လၢပဘၣ်အိၣ်မူတုၤလၢပသံန့ၣ်လီၤ. အဃိသတးဘၣ်မနုၤယတဲဒ်လဲၣ်န့ၣ် ယတၢ်မ့ၢ်အိၣ်ထဲအံၤမး, ယစ့မ့ၢ်အိၣ်ထဲအံၤမး, ယတၢ်ကူၣ်ဘၣ်ကူၣ်သ့မ့ၢ်အိၣ်ထဲအံၤမး, ယမ့ၢ်တုၤဒီးထဲအံၤမး ယကမၤလီၤန့ၣ်, နတၢ်အိၣ်မူပူၤနမၤတသ့လၢၤနီတဘျီဘၣ်. နကတုၤဃီၤဖဲလဲၣ်အဆၢကတီၢ်န့ၣ် နတသ့ၣ်ညါဘၣ်. ယတၢ်မ့ၢ်အိၣ်ထဲအံၤမး ယကမၤလီၤ. ယတၢ်ကူၣ်ဘၣ်ကူၣ်သ့မ့ၢ်အိၣ်ထဲအံၤမး ယကစးထီၣ်မၤတၢ်လီၤ. ယစံးကတိၤယၤမ့ၢ်သ့မး ယကမၤတၢ်မၤအံၤခါလီၤ. တုၤမ့ၢ်နအိၣ်ခိးတၢ်ဆၢကတီၢ်န့ၣ် နတတုၤလၢၤနီတဘျီဘၣ်. နကအိၣ်ကတာ်ထီၣ်ဝဲဒၣ်လီၤ. အခီပညီ န knowing မ့ၢ်တအိၣ်န့ၣ် doing လဲၤတသ့ဘၣ်. အဃိသတး တၢ်အိၣ်မူဒ်သိးပတၢ်အိၣ်မူအိၣ်ဝဲဒၣ်အသိး ဒ်သိးပတၢ်တ့လီၤပာ်လီၤပှၤအသိးန့ၣ် စးထီၣ်လူၤချုးသ့ၣ်ညါတၢ် ဒီးစးထီၣ်မၤတၢ် တၢ်မၤလၢနမၤန့ၣ် မ့ၢ်လိၣ်နီၢ်ကီၢ်လၢ နတၢ်အိၣ်မူအဂီၢ်, မ့ၢ်လိၣ်နီၢ်ကီၢ်ဒ်သိးန decision လၢနပာ်လီၤအသိးန့ၣ်, ဒီး decision အဝဲအံၤ တၢ်ပာ်လီၤအသးဝဲအံၤန့ၣ် နမ့ၢ်ပၢဆှၢရဲၣ်ကျဲၤအီၤ နမ့ၢ် manage အီၤ လၢကျဲဘၣ်န့ၣ် နမ့ၢ်တ့ၢ်ဝဲဒၣ်ပှၤတဂၤလၢအ success လံ, နမ့ၢ်တ့ၢ်ပှၤတဂၤလၢအကဲထီၣ်လိၣ်ထီၣ်တဂၤလံ. နတၢ်အိၣ်မူဖီတၢၣ်အိၣ်လၢတၢ်လီၢ်တခါ, နတၢ်အိၣ်မူဖီတၢၣ်အိၣ်ဖဲအံၤ, ဘၣ်ဆၣ်ကိးနံၤဒဲး န repair, န prepare, knowing, doing, နသ့ၣ်ညါဒီးနမၤ, ကိးနံၤဒဲးနမၤဝံၤတၢ်မၤတခါတခါ, ကိးနံၤဒဲးတၢ်မၤလၢနမၤဝံၤသ့ၣ်တဖၣ်အိၣ်ဒီးတၢ်ကဲထီၣ်လိၣ်ထီၣ်, တၢ်တုၤထီၣ်လံန့ၣ် ကိးနံၤဒဲးနမ့ၢ်မၤဒ်န့ၣ်န့ၣ် နတတုၤဒံးဖဲအံၤသနာ်က့န့ၣ် နမ့ၢ်ပှၤတဂၤလၢအ success လံ, နမ့ၢ်ပှၤတဂၤလၢအတုၤထီၣ်ထီထီၣ်လံ, နမ့ၢ်ပှၤတဂၤလၢအကဲထီၣ်လိၣ်ထီၣ်လံ. အဆၢကတီၢ်မ့ၢ်ဘၣ်ဒီးကဖျါထီၣ်ဝဲဒၣ်န့ၣ်လီၤ. လၢတၢ်တဖျါမဲာ်တီၢ်ပူၤန့ၣ် ပှၤကဟဲတဲနၤ နမ့ၢ်ပှၤတဂၤလံ, ပှၤကဟဲ congratulation, ပှၤကဟဲမၤနၤ congratulation. ဖဲပှၤဟဲမၤနၤ congratulation အဃိသတးန့ၣ် ဆိကမိၣ်လၢ နဂ့ၤဒၣ်ထဲတၢ်တဘျီညါအံၤအဂီၢ်န့ၣ်တမ့ၢ်ဘၣ်. ဘၣ်မနုၤလဲၣ်န့ၣ် နဂ့ၤတ့ၢ်ပာ်စၢၤလံအဃိသတး ဟဲဖျါထီၣ်လၢတၢ်တနံၤညါအံၤန့ၣ်လီၤ. နမၤပာ်စၢၤတၢ်လံ, န success ပာ်စၢၤလၢတသီတသီအဂီၢ်လံ, ဘၣ်ဆၣ်ဟဲဖျါထီၣ်တၢ်လၢတၢ်တနံၤညါအံၤန့ၣ်လီၤ. အဃိသတးပတၢ်အိၣ်မူပူၤန့ၣ် ပမ့ၢ်အဲၣ်ဒိးမ့ၢ်ပှၤလၢအ success အကဲထီၣ်လိၣ်ထီၣ်တဂၤန့ၣ် ကိးနံၤဒဲး တၢ်မၤလၢပမၤသ့ၣ်တဖၣ်န့ၣ် ဘၣ်အိၣ်ဒီး success, ဘၣ်အိၣ်ဒီးတၢ်ကဲထီၣ်လိၣ်ထီၣ်န့ၣ်လီၤ. ကိးနံၤဒဲးပဘၣ်မၤတၢ်မနုၤလဲၣ်, ပမ့ၢ်အဲၣ်ဒိးလီၢ်ကီ ခဲမုၢ်ဆ့ၣ်ပအဲၣ်ဒိးကဲတၢ်မနုၤလဲၣ်န့ၣ် ပဘၣ်ပာ်လုၢ်ပာ်ပှ့ၤပာ်စၢၤတၢ်တနံၤညါအံၤ, နီၣ်ဂံၢ်တၢ ပဘၣ်ပာ်လုၢ်ပာ်ပှ့ၤ today တၢ်တနံၤညါအံၤ visualize ထံၣ်တၢ်လၢခဲမုၢ်ဆ့ၣ်အဂီၢ် ဘၣ်ဆၣ် value today ဒီး today န့ၣ်နဘၣ်မၤတၢ်မနုၤလဲၣ်, yesterday တၢ်မၤနံၤကၢ တၢ်ကမၣ်မ့ၢ်အိၣ်, တၢ်ဟးဂီၤမ့ၢ်အိၣ်န့ၣ် တၢ်တမ့ၢ်တဝံၤန့ၣ် repair ဘှီဘၣ်က့ၤတၢ်တနံၤညါအံၤ, ဒီး prepare စ့ၢ်ကီးလၢတၢ်တနံၤညါအံၤအဂီၢ် repair ဒီး prepare, နမ့ၢ် repair မ့ၢ်တအိၣ် နမ့ၢ်အိၣ်ထဲတၢ် prepare န့ၣ် တၢ်ဟးဂီၤသ့ၣ်တဖၣ်ကအိၣ်ဒၣ်တၢ်လီၤ. တမ့ၢ် success လၢၤဘၣ်. တၢ်တနံၤညါအံၤန့ၣ် ပာ်ဒိၣ်အီၤ တၢ်လၢ yesterday အတၢ်တဝံၤသ့ၣ်တဖၣ် repair အီၤ ဒီး prepare to prepare လၢတၢ်တနံၤညါအံၤအဂီၢ် မ့ၢ်ဝံၤဒီး တုၤလူၤချုးသ့ၣ်ညါတၢ် knowledge, တၢ်သ့ၣ်ညါမ့ၢ်အိၣ်န့ၣ် knowing မ့ၢ်အိၣ်န့ၣ် နဘၣ်အိၣ်ဒီး doing, ကိးနံၤဒဲးန့ၣ် knowing and doing. What do you know? What do I do? What do I know? What do I do? ယသ့ၣ်ညါတၢ်မနုၤလဲၣ်, ယမၤတၢ်မနုၤသ့လဲၣ်. တၢ်လၢယသ့ၣ်ညါန့ၣ် ယသူအီၤကသ့ဒ်လဲၣ် ယမၤကသ့ဒ်လဲၣ် ယမၤဆိကမိၣ် ဒီး knowing doing န့ၣ် ဘၣ်လဲၤအကတၢၢ်တအိၣ်ဘၣ်. တၢ်ကတၢၢ်မ့ၢ်ဝဲဒၣ် မုၢ်နံၤလၢပဘၣ်ပသံနံၤန့ၣ်လီၤ. ပတသံတဆံန့ၣ် ပဘၣ်အိၣ်ဒီး knowing, doing, repair, prepare, knowing, doing, do ပတၢ်အိၣ်မူကတၢၢ်တစုန့ၣ်လီၤ. အဃိသတး တၢ်သမူတၢ်လဲၤအဝဲအံၤန့ၣ်, တၢ်လဲၤခီဖျိအဝဲအံၤန့ၣ်, ပမ့ၢ်လဲၤခီဖျိတနံၤဘၣ်တနံၤ လၢတၢ်ပာ်ဒိၣ်တသီ, မုၢ်တသီဘၣ်တသီ, ပမ့ၢ်ပာ်ဒိၣ်အီၤဒီး ပမ့ၢ်အိၣ်ဒီးတၢ်ဘှီက့ၤ, ပမ့ၢ်အိၣ်ဒီးတၢ်ကတဲာ်ကတီၤ, ပမ့ၢ်သ့ၣ်ညါဒီးပမ့ၢ်မၤ တၢ်သမူအတၢ်လဲၤ တနံၤဘၣ်တနံၤ တသီဘၣ်တသီ တၢ်လဲၤအံၤ တၢ်လဲၤခီဖျိဝဲအံၤန့ၣ် ကဒုးဟ့ၣ်ပှၤတၢ်သူၣ်ခုသးခုလၢပတၢ်အိၣ်မူအပူၤန့ၣ်လီၤ. The journey is very delightful experience. မ်ပကမ့ၢ်ပှၤသ့ၣ်တဖၣ်လၢ အကဲထီၣ်လိၣ်ထီၣ် အမ့ၢ်ပှၤလၢအ success သ့ၣ်တဖၣ် လၢပကိးနံၤဒဲး ပတၢ်အိၣ်မူအပူၤန့ၣ်တက့ၢ်.